90 ကီလို 90 လံ, 90 ယၤယၤ တထံၣ်အီၤ, ခိၣ်လီၤတမ့ၢ် 90 နီတထံၣ်ဒီး, ပှၤန့ၣ် ယဟဲထံၣ်လီၤတၢ်လၢပုၢ်ဘံလီၤဒံးတၢ်, ဘၣ်ယၤ နတဲမ့ၢ်ကီး နထံၣ်ပှၤဆါမတၤဒ်လဲၣ် နီၣ်ဘၣ်ယၤ, နီၣ်ဝီၤ နီၣ်ဝီၤ နီၣ်ကဝီၤ, ပှၤတၢ်ယမၢလီၤ ယတဲဃာ်လၢညါနီၣ်ကဝီၤ ယဘၣ်သးအီၣ်, အဃိသတးဒီးအဝဲ ထံၣ်ပှၤဆါနီၣ်ဝီၤနီၣ်ဘၣ်ယၤ, တၢ်လၢပှၤကညီန့ၣ် ပအဲၣ်လီၤပသးကါအံၤလီၤ ဒီပုၢ်ဒီဝဲၢ်ဘၣ်အဲၣ်လီၤသးကါအံၤလီၤ ဖဲလဲၣ်နီၣ်ကဝီၤအိၣ်ဖဲလဲၣ်, အပှၤ ဟဲခိးနၤအိၣ်သ့လၢယဲ ကံလိဘူၣ်လၢ အပှၤမၤလၢယၤ, အပှၤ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 , တၢ်တခါအံၤယီၤ, တဲလၢတဂ့ၤလီၤ, အဝဲအပှ့ၤဘၣ်လီၤအံၤတၢ်ခါအံၤ, မ့ၢ်မၤပျီလီၤနၤ, မ့ၢ်အီၤ, ဒိခိၣ်လီၤပှၤလၢ အဝဲ မ့ၢ်ဟံးက့န့ၣ် အဝဲတဲလၢထိသးဘူၣ်အီၤဘၣ်နၢ်ဟူဝဲ, မၤတဘၣ်ဘၣ်, ကၠီပာ်နၤလီၢ်ခံနီၤ, မၤတဘၣ်ဘၣ်, အဝဲ, န့ၣ်ဒၣ်ဒီး, အဝဲနသးအိၣ်ပှၤဒီးပသးအိၣ်ပှၤ, နသးအိၣ်ပှၤဒီးပသးအိၣ်ပှၤ, အဝဲ, ဆီညါ ဆီညါ, ဆီညါ, တၢ်ခါအံၤ အဝဲ, နပှ့ၤအီၤန့ၣ် ယသ့ၣ်ညါ, တၢ်မ့ၢ်တၢ်ဃီဒီး နမ့ၢ်ဘၣ်သးအီၣ်ဒီး နဘၣ်လဲၤလၢမဲာ်လမၢ်လီၤ, မဲာ်တီဒီးအိၣ်ဒံးဘၣ်နီၤ ဆိကမိၣ်ဒၣ်, အိၣ်ဒံးဘၣ် အိၣ်ဒံးဘၣ်, တအိၣ်ဒံးဘၣ်, အဝဲလၢတလးအိၣ်ဒိၣ်န့ၣ်, အတၢ်ခါန့ၣ်မ့ၢ်တၢ်ဂ့ၤ, တမ့ၢ်, အံၤတၢ်လၢတန့ၢ်သၣ်ကၠီ, တန့ၢ်ဆံမ့ၢ်ဧါ, တန့ၢ်ကၢ်နၤလီၤ, နကၢဃာ်မူနီၤယၤ, ထူဖျိဘၣ်, လီၤလူကါလီၢ်ခံဒီး, တမ့ၢ်အဝဲ, ယထၢလီၤမူခိၣ်နၤခံပူၤနၢ်ကဲးကဲးမး, အဘၣ်နီတမံၤဘၣ်, အိၣ်တၢ်လီၢ်ခံန့ၣ် ပိၢ်ဘၣ်လံ, တၢ်ဖိလီၤ, တၢ်ဘျုးကၠီနီၤ, တၢ်ဘျုးအိၣ်ခိးနၤ, သ့လၢယဲကံလိ, ဘူၣ်ကလၢ, အဝဲဒိတၢ်ဂီၤန့ၣ်, ဒိဒိဒိ, OK, ကဲကဲ ဒီပုၢ်ဒီဝဲၢ် ဒီပုၢ်ဒီဝဲၢ်, အဝဲအံၤ ထိးညၣ်ခွဲး, မိၢ်စၢ်ဆါမၤယိၤကီးဝဲဒၣ်, ပခွဲးသံးကီးသိတစဲးဖိ, တနံၤညါပကဖီအီၣ်ဒီး နီၣ်ကဝီၤဒီးဒ်သၣ်, အံၤ, တကၠိဖိပကဖၢလီၤမုၢ်အံသၣ်လီၤ. လၢအံၤလၢအံၤ ဒ်သၣ်ဒ်သၣ်, ဒ်သၣ်လၢပုၢ်ဘံယၤဟ့ၣ်လီၤဖဲမဟါန့ၣ်အံၤ, နီၣ်ကဝီၤ, ဒဲဂၤကနၤလံ, တကၠိဖိတၢ်ကဘၣ်ပြူထီၣ်လီၤဝဲန့ၣ်, မဟါပတဲလီၤသးလၢပုၢ်ဘံယၤ, ပကမၤလၢဆီ, ပှၤတဂၤဧၢ, လူၤဖီၣ်ဆီတချုးနၤ, ဆီကလိၤဖိတဘ့ၣ်ဆိကမိၣ်သးလူၤကချုးဒီး, လူၤလူၤလူၤထံၣ်တၢ်တဝါထီၣ် ဘၣ်ဆ့ၣ်နီၤဖှူးလီၤသးလၢဝါခီၣ်ထံး, တၢ်ဘှံးသးဘူၣ်ကသံ, တလီၤဆီလၢၤဘၣ်, အီၣ်ကဒါက့ၤလၢထိးညၣ်အီၤ ဘီးလၢဘၣ်လူၤ အံၤ ခဲကီး ပကတိၢ်လီၤမုၢ်ဂံၢ်သၣ်တံၤသိ, ပသၢဝါဒီးသယီၤ, OK, ခဲကျီန့ၣ် ပကကျဲကျီလီၤချုးချါ ချုးချါကျါ, ပှၤ, ကဘၣ်နၢမူဝဲ, တိၢ်လီၤလံ တိၢ်လီၤလံ, တၢ်ဒိၣ်အံၤဘၣ်တိၢ်လီၤဖဲကြၢးလီၤ, ပတိၢ်လီၤဘျဲးဘျဲးဘၣ်, ပကမၤဖဲပိၢ်ဖးထီၣ်, ကျဲကျီထီၣ်လိာ်သးဒီးမုၢ်ဂံၢ်ဒီး သယီၤဒီးပသၢဝါဘၣ်လီၤ. ကဲ ဖၢလီၤလံ ဖၢလီၤလံ, ဖၢလီၤလံ, အဝဲန့ၣ်လီၤ. ကဲ ဖုခွါကဲးဖိခုကတဲ, လၢလၢလၢ နၢမူ, သ့ၣ်ညါဘၣ်မ့ၢ်သုဖီယဲလဲၣ် သ့ၣ်ညါဘၣ်ဝဲဒၣ်ပဟံၣ်ပဖီယဲအံၤလီၤ. ယၤလၢယပုၢ်မးပဖီယဲအံၤလီၤ. မ့ၢ်လၢပှၤဂၤမ့ၢ်ကဖီဝဲဒၣ်တမံၤအီၤသ့ၣ်ညါဘၣ် ပှၤဘီဂ့ၤမးကွၢ်, ဟ့ၣ်တၢ်ခါကဟဲလၢယိၤကီးဝဲဒၣ် မတၤဒ်လဲၣ် ခိၣ်အဖံကျၢၤအဒိၣ်န့ၣ်, ပှၤနၢမူဂ့ၤမး နၢမူဂ့ၤမး သုနၢပၠးကွၢ်, နၢလီၤဘူးဘူးသု phone မဲာ်ညါ ဒီပုၢ်ဒီဝဲၢ်သ့ၣ်, နၢလီၤခါအံၤလီၤ. အပှၤနၢနၢလၢကကဆဲးဃီဒီး, တၢ်နၢဃဲးနၤဟုပှၤတဂၤ, ကဲ တကျိၤလီၤဒ်တၢ်ဃီခု ဒ်တၢ်န့ၣ်, ယပသ့ဘၣ်ဒံးဧါ, အိၣ်ဒိၣ်လီၤတဂၤဒီး, ကဲ, ဖၢလီၤဒ်တၢ်ဃီ, ယွၤ, ပမၤမ့ၣ်အူကယီကယီလီၤ, ခဲကိးမးပကမၤဒိၣ်ထီၣ်တစဲးဖိ, OK, ကဲ ခွံခွါထံၣ်လီၤခု OK ခွံခွါမ့ၢ်ဘၣ်ဂီၢ်ဂီၢ် ပကဆူလီၤထံ, ဃ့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  ဆူလီၤအံၤသၣ်, ဆိကမိၣ်, နီၢ်ကဝီၤလၢတၢ်လီၢ်ခံကတၢၢ်လီၤ. ကဲ, ဖၢလီၤအံၤ, ဘၣ်လီၤ. ကဲ, ပအိၣ်ဖီလာ်ကလး, ပှၤကလးလံ ကလးလံ, ကလးလံ, ကလးလံ တၢ်မတၤယဲယအီၣ်ဝံၣ်လၢအဝဲမ့ၢ်ဘျဲးတစဲးဖိမး, လၢယမ့ၢ်ဖီမၤသးကဘၣ်ဘီကဲးကဲးအဃိ ယအီၣ်ဝံၣ် တနီၤအဝါတနၢ်တပၣ်ဘၣ်အဘီန့ၣ်, ဘၣ်ကီလၢလီၤဘဲမးဘၣ်ဆှံလီၤနီၢ်ကဝီၤနီၤ. ကဲ, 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 ကလးထီၣ်လံမံလံ, ပကဖီလီၤက့ၤနီၢ်ကဝီၤလၢအလီၢ်ခံကတၢၢ်လီၤ. အဝဲနီၢ်ကဝီၤလၢပူဘံအဟ့ၣ်လီၤဖဲမဟါန့ၣ်, နၢ, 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 နၢပၠးကွၢ်, နၢပၠးကွၢ်, နၢမူတလံတလၢ်ကီးလီၤပှၤတဂၤဧၢ, ကဲခုခွါကခု, အဝဲဒုးပံးမုၢ်အူတကၠိဖိအီၤလီၤ. ပှၤပှၤပှၤ ဂီၤညါဂဲၤဆၢတၢ်ဘၣ်သးအီၣ်မ့ၤသးပှၤအူအီၤနီၢ်ကုာ်, သးပှံထီၣ်တၢ်, ဒီး ယတအီၣ်ပၠးဂုၤဒီပုၢ်ဒီဝဲၢ်သ့ၣ်တဖၣ်လၢၤဘၣ်, ဘၣ်တူလူကးကၢယၤအီၣ်မ့ၤနၤဒ့ပူၤလဲၤဟိဟိဟိကလးခဲကီး ပှၤဖိသၣ်တမံၤဘၣ်ယၤ, ကတိၤမံလံ, နီၢ်ကဝီၤဒ်သၣ်, ကွၢ်ဒီးထိးညၣ်, ထဲထဲအံၤလီၤ, တၢ်ဘျုး.